ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်နီၤ, တနၤညါအံၤ ပကတဲသကိး ဟ့ၣ်ဂံၢ်ဟ့ၣ်ဘါသကိးလီၤပသးလၢ ကစၢ်ယွၤကလုၢ်ကထါ ဒီးလံာ်စီဆှံဖိအဆၢတဆၢဖိခံဆၢဖိတဒ့ခံဒ့ကဒီးန့ၣ်လီၤ. ဒီးတချုးပလဲၤဆူပတၢ်ဟ့ၣ်ဂံၢ်ဟ့ၣ်ဘါလိာ်သးဒီးပဖးဒိကနၣ်သကိးန့ၢ်လိာ်သးလံာ်စီဆှံအဆၢဒံးဘၣ်န့ၣ် ပအဲၣ်ဒိးဆၢဂ့ၤဆၢဝါဆိလိာ်သးနီၤ. တနံၤညါအံၤမ့ၢ်ဝဲဒၣ် 2023 လါ January 2 သီကနုာ်လီၤ 3 သီလံနီၤ. ဒီးပသ့ၣ်ညါလၢပှၤတနီၤလၢ နံၣ်လီၢ်လံၤဒုးလဲၤခီဖျိဝဲတတုၤဘၣ်အိၣ်, တနီၤဒုးလဲၤခီဖျိဘၣ်ဝဲဂ့ၤဂ့ၤဘၣ်ဘၣ်, ဒီးခီဃီဘၣ်ဝဲလၢနံၣ်အသီဂ့ၤဂ့ၤဘၣ်ဘၣ်, ပဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တနီၤဒီးကလဲၤခီဖျိဘၣ်ကီကီခဲခဲလီၤ. ပတၢ်အိၣ်မူကီမ့ၢ်ဂ့ၤ မုာ်မ့ၢ်ဂ့ၤနီၤ သ့ၣ်နီၣ်ထီၣ်က့ၤ အဝဲပ ကဲထီၣ်ပှၤစူၢ်က့ၤနာ်က့ၤကစၢ်ယွၤ, ပကစၢ်ယွၤကလုၢ်ကထါ ပလံာ်စီဆှံ ကွဲးတ့ၢ်ဟ့ၣ်ဂံၢ်ဟ့ၣ်ဘါပှၤအါတီၤမးနီၤ, ပသ့ၣ်နီၣ်ထီၣ်က့ၤပှၤအံၣ်စရ့လးဖိအတၢ်အိၣ်မူ တချုးအဝဲသ့ၣ်န့ၢ်ဘၣ် အဝဲသ့ၣ်အထံအကီၢ်ဒီး တချုးအဝဲသ့ၣ်န့ၢ်ဘၣ်ဒံးအတၢ်သဘျ့ ဒီးအိၣ်ဘၣ်ဒံးဒီးအထံအကီၢ်ဒ်အမ့ၢ် မုၢ်မဆါတနံၤညါ ပှၤကိးဝဲဒၣ်လၢဝ့ၢ်ယရူၤၡလ့ၣ် ဒီးကီၢ်အံၣ်စရ့လးဒံးဘၣ်န့ၣ် ကီၢ်တၢ်စံးပာ်တဘ့ၣ်ဒံးဘၣ်န့ၣ် အဝဲသ့ၣ်ဘၣ်လဲၤခီဖျိဝဲဒီဒူၣ်ညါနီၤ, ဒီးတနီၤဒုးကလဲၤခီဖျိဝဲ တဝၤဒီး ကဘၣ်ပာ်တ့ၢ်ဝဲ ဒဲဟီၣ်ခိၣ်လီၤ. ဒီးတနီၤဒီး ကလဲၤခီဖျိဘၣ်ဝဲဒီးကနုာ်လီၤဘၣ်ဝဲဂ့ၤဂ့ၤဘၣ်ဘၣ်အိၣ်နီၤ, ဒ်လဲၣ်ဂ့ၤ ဒ်လီၢ်ဂီၤအံၤနီၤ အဝဲန့ၣ်မ့ၢ်ဝဲဒၣ် ပတၢ်မၤလိမၤဒိးပ တၢ်အဒိဖိတခါလၢ ပှၤတကလုာ် အဝဲသ့ၣ်အတၢ်အိၣ်မူတၢ်လဲၤခီဖျိလီၤနီၤ, ပဝဲပကဲစ့ၢ်ကီးပှၤကညီတကလုာ် ပှၤကညီတဒူၣ် ဒီးခဲအံၤပကဲထီၣ်က့ၤယွၤ ဖိမုၣ်ဖိခွါတဒူၣ်ဃီတထၢဃီ တမံၤဃီတမံၤဃီလၢခရံာ်အပူၤလံနီၤ, ဒ်န့ၣ်အသိးန့ၣ်နီၤ, ဒ်ပကဲထီၣ်ပှၤတဒူၣ်ဃီတထၢဃီတမံၤဃီအသိးဒီး ပလီၤဂာ်က့ၤကဲသိးဟံၣ်ဖိဃီဖိအသိးနီၤ, အဝဲအံၤ ပကဖးဒိကနၣ်ဒီးပကဟ့ၣ်ဂံၢ်ဘါလိာ်က့ၤသးဒုးသ့ၣ်နီၣ်ထီၣ်က့ၤလိာ်သးလီၤ. နီၢ်နီၢ်န့ၣ်နီၤ လံာ်စီဆှံဒုးပတၢ်အိၣ်ကိးဂၤဒဲးလံ, လံာ်စီဆှံဒုးပှၤဒိးန့ၢ်ဘၣ်ကိးဂၤဒဲးလံခါန့ၣ် ဖိဆံးမ့ၢ်ဂ့ၤ ဖိဒိၣ်မ့ၢ်ဂ့ၤ ဖိသၣ်မ့ၢ်ဂ့ၤနီၤ မ့ၢ်အဲၣ်ဒိးဒိးန့ၢ်ဘၣ်ဝဲန့ၣ် ဒိးန့ၢ်ဘၣ်ဝဲသ့ကိးဂၤဒဲးလံနီၤ, နမ့ၢ်အိၣ်န phone တဖျၢၣ်လီၤန့ၣ် လံာ်စီဆှံအိၣ်လီၤနီၤ ယတဲန့ၣ်နီၤ, အဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ အဝဲအံၤမ့ၢ်ဒၣ်တၢ်ကတိၤ အခိၣ်တီလၢပတၢ်ဆၢဂ့ၤဆၢဝါလိာ်သးလီၤ. အခိၣ်ဃိန့ၣ် ခဲန့ၣ်အံၤနီၤ ပက ဖးဒိကနၣ်လိာ်သးဒီးပကတဲ ဟ့ၣ်ဂံၢ်ဟ့ၣ်ဘါလိာ်သး ဒီးပတၢ်ကတိၤခိၣ်တီလၢယပာ်လီၤဝဲတဂီၤညါအံၤန့ၣ် မ့ၢ်ဝဲဒၣ်နီၤ ဒူၣ်ထၢဒီးတၢ်သဘံၣ်သဘုၣ်တဖၣ် ဒူၣ်ထၢဒီးတၢ်သဘံၣ်သဘုၣ်တဖၣ် အခီပညီန့ၣ် ဟံၣ်ဖိဃီဖိတဒူၣ်ဒီးတဒူၣ် ဒီးပှၤတဒူၣ်တထၢ စးထီၣ်လၢဒီပုၢ်ဝဲၢ်မိၢ်ပၢ် ဖံဖုသ့ၣ်မ့ၢ်ဂ့ၤနီၤ ပှၤတဒူၣ်ဃီတထၢဃီတၢ်ဘၣ်ထွဲဘၣ်ဘျးလိာ်သးနီၤ အဝဲအတၢ်သဘံၣ်သဘုၣ်နီၤ အခိၣ်ဃိန့ၣ် တဘျီတခီၣ်န့ၣ် ပအိၣ်ဒီးတၢ်သဘံၣ်သဘုၣ် တဘျီတခီၣ်န့ၣ် ပအိၣ်ဒီး တၢ်မုာ်တၢ်ပၠီၣ်က့ၤနီၤ ဒ်လဲၣ်ဂ့ၤဒ်လီၢ်ဂီၤဂ့ၤန့ၣ်နီၤ အဝဲန့ၣ် ပကကတိၤဟ့ၣ်ဂံၢ်ဟ့ၣ်ဘါလိာ်ပသး ဒီးပကတဲပၠးလိာ်သးနီၤ ဒီးဟံၣ်ဒူၣ်ဃီထၢအတၢ်သဘံၣ်သဘုၣ်တဖၣ်န့ၣ် ဟဲကဲထီၣ်သးဒ်လဲၣ်. ပှၤသးပှၢ်တၢ်အတၢ်ကတိၤဒိအိၣ်ဝဲတဘီစံးဝဲဒၣ် ပအိၣ်တဂၤအိၣ်တမုာ်နီၤ ပအိၣ်အါဂၤတၢ်နၢအုၣ်နီၤ ဒ်ပစံးတၢ်အသိး ပအိၣ်ထဲတဂၤဧိၤအဃိန့ၣ် တၢ်မၤတံာ်တာ်မနုၤမးတအိၣ်ဘၣ်နီၤ ပအိၣ်ဘၣ်လၢတၢ်သဘျ့အပူၤခဲလၢာ်လီၤ. ဘၣ်ဆၣ်တဘျီတခီၣ် လၢပအိၣ်ထဲတဂၤဧိၤအဃိ တၢ်ကၢၣ်တၢ်ကျူပသးဒီးတၢ်သယုၢ်သညိပသး ပအဲၣ်ဒိးအိၣ်ဒီးတံၤသကိးဖိသ့ၣ်တဖၣ်န့ၣ်လီၤ. တုၤမ့ၢ်ပအိၣ်ဒီးတံၤသကိးအါဂၤလံဒီး မ့ၢ်တအ့ၣ်နၢတဂၤအ့ၣ်နၢတဂၤအဃိ တၢ်နၢအုၣ်ထီဘိသတးဒီး တၢ်ကတိၤအိၣ်လီၤတဲာ်တ့ၢ်လၢအမ့ၢ်အိၣ်အါဂၤတၢ်နၢအုၣ်န့ၣ်လီၤ. အခိၣ်ဃိန့ၣ် ဒီပုၢ်ဝဲၢ်သ့ၣ်ဧၢ, ပှၤသးပှၢ်အတၢ်ကတိၤဒိအိၣ်ဝဲ ဒ်ယဖးဒီးသုနၢ်ဟူအသိးလီၤ. ပအိၣ်တဂၤအိၣ်တမုာ်ဘၣ်, အိၣ်အါဂၤတၢ်နၢအုၣ်နီၤ, အဝဲန့ၣ်လီၤ. တဘျီတခီၣ် ပအိၣ်ထဲတဂၤဧိၤ တၢ်သယုၢ်သညိပသး, တၢ်ကၢၣ်တၢ်ကျူပသး, ပအဲၣ်ဒိးအိၣ်ဒီးတံၤသကိးဖိ, ပအဲၣ်ဒိးအိၣ်ဒီးပှၤလၢပခိၣ်ပဃၢၤသ့ၣ်တဖၣ်ဒီး ပအိၣ်အါဂၤဒီး ပမ့ၢ်အါဂၤကတံာ်ကနိၣ်ဒီးနၢအုၣ်ထီၣ်ယ့ၤနီၤ. အခိၣ်ဃိန့ၣ် ပှၤသးပှၢ်တဲဝဲဒၣ် ပအိၣ်အါဂၤတၢ်နၢအုၣ်နီၤ. ဖဲန့ၣ်ဒီး ပလံာ်မ့မ့ၢ်လၢ ပကယွၤကလုၢ်ကထါပလံာ်စီဆှံခီန့ၣ် အဝဲ ပကလဲၤထံၣ်န့ၢ်အီၤဖဲလဲၣ်. ပလံာ်စီဆှံဟ့ၣ်ဂံၢ်ဟ့ၣ်ဘါပှၤန့ၣ် ပဖးဖဲ 1 မိၤၡ့အဆၢဒိၣ် 2 အဆၢဖိ 18, 1 မိၤၡ့အဆၢဒိၣ် 2 အဆၢဖိ 18, ယွၤစံး, ပှၤကညီအိၣ်တဂၤဃီတဂ့ၤဘၣ်, ယကတ့န့ၢ်အီၤတၢ်မၤစၢၤလၢအကြၢးဒီးအီၤန့ၣ်လီၤ. စီၤအၤဒၣ်လၢကစၢ်ယွၤတ့လီၤအီၤလၢအနီၢ်ကစၢ်ဒၣ်ဝဲအံၤန့ၣ်, လၢတၢ်မၤစၢၤအဂီၢ်တ့န့ၢ်ဝဲအတံၤသကိးလၢအမ့ၢ်နီၢ်အံၣ်အုပိာ်မုၣ်န့ၣ်လီၤ. လၢကစၢ်ယွၤတ့န့ၢ်စီၤအၤဒၣ်လၢတၢ်မၤစၢၤအီၤအဂီၢ်လၢအမ့ၢ်နီၢ်အံၣ်အုန့ၣ်, ဒိၣ်န့ၢ်အါန့ၢ်တၢ်မၤစၢၤအဂီၢ်န့ၣ် တၢ်လၢအပိာ်ထွဲအခံလၢအမ့ၢ်ဝဲဒၣ် တၢ်တဘၣ်ဘျိးဘၣ်ဒါ တၢ်ကီတၢ်ခဲ တၢ်သဘံၣ်သဘုၣ်တဖၣ် အိၣ်ထီၣ်ဝဲဒၣ်တဘျုးမံၤလၢဒူၣ်ထၢတဒူၣ်အံၤအပူၤန့ၣ်လီၤ. အဃိန့ၣ် ပလံာ်စီဆှံ အဝဲတဲဝဲဒၣ် ဖဲတၢမိၤၡ့အဆၢဒိၣ်ခံဆၢဖိဃိးန့ၣ် ကစၢ်ယွၤန့ၣ်ကွၢ်လီၤဝဲဒီးပှၤကညီအိၣ်တဂၤဃီဒီး တဂ့ၤဘၣ် တကြၢးဘၣ်တၢ်ကသံယုၢ်သညိဘၣ်ဖုးအသးလီၤ. အဃိန့ၣ် အဝဲတ့လီၤန့ၢ်ဝဲဒီးတၢ်မၤစၢၤလၢအကြၢးဒီးအီၤ တဂၤဒီးယုၢ်န့ၢ်ဝဲအမံၤလၢနၢ်အုၣ်အုၣ်ပိာ်မုၣ်န့ၣ်လီၤ. လၢကစၢ်ယွၤတ့လီၤန့ၢ်ဝဲပှၤကညီနီၢ်အုၣ်အုၣ်လၢအမ့ၢ်ပိာ်မုၣ်တဂၤအံၤန့ၣ် ဒိၣ်န့ၢ်အါန့ၢ်အန့ၣ်လၢလီၢ်ခံ တၢ်ဂ့ၢ်ပိာ်ထွဲထီၣ်က့ၤအသးလၢ တၢ်တဘၣ်ဘျိးဘၣ်ဒါ တၢ်သဘံၣ်သဘုၣ်အိၣ်ထီၣ်ဝဲဒၣ် လၢ အဝဲသ့ၣ်ခံဂၤအဂီၢ်အိၣ်ဝဲစ့ၢ်ကီးလီၤ. တၢ်န့ၢ်မါန့ၢ်ဝၤဒီး တၢ်စံးထီၣ်ပြါထီၣ်ဒီးအါထီၣ်ဂီၢ်ထီၣ် မ့ၢ်ယွၤအတၢ်ဘၣ်သးဒီး မ့ၢ်တၢ်လၢယွၤမၤလိာ်တၢ်ဒီးစံးဝဲ, မ်သုသၣ်ထီၣ်ဒီးအါထီၣ် မၤပှဲၤဟီၣ်ခိၣ်ဒီးပၢအီၤဒီးမၤနၢၤအီၤတက့ၢ်. ပကဆိကမိၣ်ဒီးကွၢ်က့ၤ တၢ်အါထီၣ်ဂီၢ်ထီၣ်ဒီး အတၢ်အိၣ်သးတဖၣ် မၤသးတဖၣ်လၢ ဆၢကတီၢ်ပူၤကွံာ်ဒီးဆၢကတီၢ်ခဲအံၤတဖၣ် စၢ်မံၤဒီး မၤလိန့ၢ်တၢ်မၤလိလၢပကြၢးမူထွဲမၤထွဲအီၤတဖၣ်န့ၣ်လီၤ. အဃိန့ၣ် ကစၢ်ယွၤ ထံၣ်ဝဲလၢပှၤကညီကြၢးအါထီၣ်ဂီၢ်ထီၣ်, ပြံထီၣ်ပြါထီၣ်, အဃိန့ၣ် လၢတၢ်အါထီၣ်ဂီၢ်ထီၣ် တၢ်ပြံထီၣ်ပြါထီၣ်အံၤန့ၣ် ပကမၤလိအဝဲ အတၢ်ဂ့ၢ်တၢ်ကျိၤဒီး ဒ်သိးပကအိၣ်မူထွဲမၤထွဲအဂီၢ်န့ၣ် ပကစဲးမၤလိသကိးဒီးပကကွၢ်သကိးတက့ၢ်, ဖဲပကနၣ်သကိးတက့ၢ်. ဒ်ခရံာ်ဖိအတၢ်စူၢ်တၢ်နာ်အသိး ဟီၣ်ခိၣ်ချၢ ဒူၣ်ထၢအဆိကတၢၢ်မ့ၢ်ဒၣ် နီၢ်အံၣ်အုဒီးစီၤအၤဒၣ် အဒူၣ်အထၢန့ၣ်လီၤ. ဒူၣ်ထၢလၢယွၤတ့လီၤအီၤအံၤ ယွၤအဲၣ်အီၤဒီးပာ်အီၤလၢတၢ်လီၢ်အဂ့ၤကတၢၢ်လၢအမ့ၢ် ဟ့းဒ့ၣ်တၤသၣ်အလီၢ်, လၢအမ့ၢ်တၢ်လီၢ်တတီၤလၢတၢ်သူၣ်တၢ်ဖျးဂ့ၤမးအလီၢ်, ကီၢ်အထူလၢအဂ့ၤ, တၢ်မျၢ်ပလဲ, တၢ်မျၢ်မဟူယၤအိၣ်ဝဲ, အိၣ်ဒီးသ့ၣ်လၢအဟ့ၣ်ထီၣ်အသၣ်တဖၣ်, သ့ၣ်တၢ်မူဒီး သ့ၣ်လၢအမ့ၢ်တၢ်သ့ၣ်ညါအသ့ၣ်တထံးစ့ၢ်ကီးလီၤ. ဒ်နီၢ်အံၣ်အု စီၤအၤဒၣ်ယွၤအဲၣ်ဒိးပာ်လီၤအီၤလၢတၢ်လီၢ်အဂ့ၤအသိး, ယွၤတ့စ့ၢ်ကီးပှၤဒီးပာ်ပှၤလၢတၢ်လီၢ်လၢအဂ့ၤဒီးတၢ်လီၢ်လၢအကြၢးဒီးပှၤကိးဂၤဒဲးစုာ်စုာ်န့ၣ်လီၤ. ပကွၢ်က့ၤပကီၢ်ဒီတဘ့ၣ်ညါန့ၣ် လၢၢ်လါဟးထီၣ် ထူဟးထီၣ်အလီၢ်အိၣ်, သ့ၣ်လၢအဂ့ၤ ဒီးရ့ၣ်နီၣ်အိၣ်စ့ၢ်ကီး ကီၢ်ဒီတဘ့ၣ်အတၢ်လုၢ်ဒိၣ်ပှ့ၤဒိၣ်တဖၣ် ထံဖိကီၢ်ဖိအီၣ်တလၢာ်ဘၣ်. နာ်သက့ဒီးခီဖျိလၢတၢ်အီၣ်တူၢ်အီၣ်ကလိာ်အဃိ, ထံကီၢ်မ့ၢ်ထံကီၢ်လၢအဖှီၣ်အကျါတဘ့ၣ်စ့ၢ်ကီးန့ၣ်လီၤ. ခဲအံၤ စီၤအၤဒၣ်အိၣ်လၢထူအဖီခိၣ် တၢ်သူၣ်တၢ်ဖျးလၢအဂ့ၤမး တၢ်လၢတၢ်ပှဲၤခဲလၢာ်လီၤ. ဘၣ်ဆၣ် ဖဲပှၤကညီအနီၣ်ဂံၢ်အါထီၣ် လၢအမ့ၢ်နီၢ်အံၣ်အုတဂၤအံၤလံအဃိန့ၣ်ဒီး, ယွၤကထံၣ်ဆိလၢတၢ်သဘံၣ်ဘုၣ်ကအိၣ်ဝဲသတးဒီး ယွၤပာ်လီၤတၢ်သိၣ်တၢ်ဘျၢတဖၣ်လၢပှၤကညီအဂီၢ်န့ၣ်လီၤ. ဒီးတၢ်သိၣ်တၢ်ဘျၢတဖၣ်လၢနီၢ်အံၣ်အုဒီးစီၤအၤဒၣ်အဂီၢ်မ့ၢ် သ့ၣ်လၢအအိၣ်လၢဟ့းဒ့ၣ်တၤသၣ်အလီၢ်လၢအမ့ၢ်တၢ်သ့ၣ်ညါတၢ်ဂ့ၤဒီးတၢ်အၢအသ့ၣ်တထံးအသၣ်န့ၣ် အီၣ်တဂ့ၤ. သုမ့ၢ်အီၣ်န့ၣ် သံဒီးသုကသံလီၤ. တၢ်လၢပှၤကညီန့ၣ် ပှၤမ့ၢ်စံးပှၤလၢမၤတဂ့ၤန့ၣ် ပအဲၣ်ဒိးမၤဒီးပှၤစံးပှၤလၢမၤတက့ၢ်န့ၣ် ပတအဲၣ်ဒိးမၤဘၣ်န့ၣ်လီၤ. နီၢ်အံၣ်အုတၢ်လ့ပစီအီၤဒီးအီၣ်ဝဲဒီး မၢအဝၤအိၣ်ဒီးအီၤအီၣ်ဝဲစ့ၢ်ကီးလီၤ. နီၢ်ဒီမါဝၤလၢယွၤအဲၣ်အီၤခံဂၤအံၤန့ၣ် ကိးမုၢ်ဟါဒဲး ယွၤဟဲအိၣ်သကိးအီၤမုာ်ဒိၣ်မးန့ၣ်လီၤ. ဘၣ်ဆၣ်တုၤမ့ၢ်နီၢ်အံၣ်အုတဒိကနၣ်တၢ်သိၣ်တၢ်ဘျၢလံဘၣ်န့ၣ်ဒီး လီၤဖးဒီးယွၤအမဲာ်ညါ ဘၣ်ဟးထီၣ်ကွံာ်လၢ ဟ့းဒ့ၣ်တၢ်ဆိၣ်ဂ့ၤအကရၢၢ်ပူၤန့ၣ်လီၤ. ပထံၣ်န့ၢ်ဖဲအံၤလၢနီၢ်အံၣ်အုမၤကမၣ်တၢ်လၢဂုၢ်အလိၤ စီၤအၤဒၣ်ပာ်ကမၣ်အမါ တၢ်သဘံၣ်ဘုၣ်တဖၣ်စးထီၣ်မၤအသးလၢဒီမါဝၤခံဂၤအံၤအဘၢၣ်စၢၤန့ၣ်လီၤ. ကျဲတဘိန့ၣ် လၢတၢ်တဒိကနၣ်တၢ်သိၣ်တၢ်ဘျၢဘၣ်အဃိဒီး တၢ်သဘံၣ်ဘုၣ်တဖၣ်ကဲထီၣ်အသးလၢဟံၣ်ဒူၣ်ဃီထၢအပူၤန့ၣ်လီၤ. တုၤမ့ၢ်ပတဒိကနၣ်သရၣ်သမါ ပခိၣ်ပနၢ် ယွၤအကလုၢ်လံဘၣ်န့ၣ်ဒီး တၢ်သဘံၣ်ဘုၣ် တၢ်တဘၣ်ဘျိးဘၣ်ဒါ တၢ်ကီတၢ်ခဲ ကဘၣ်ပှၤသပှၢ်တၢၢ်န့ၣ်လီၤ. ယွၤတ့န့ၢ်စီၤအၤဒၣ် တၢ်မၤစၢၤလၢအကြၢးဒီးအီၤလၢအမ့ၢ်နီၢ်အံၣ်အုလီၤ. ယွၤမၢအမၤပှဲၤဟီၣ်ခိၣ်လၢတၢ်အံၤအဃိန့ၣ် စီၤအၤဒၣ်သ့ၣ်ညါအမါနီၢ်အံၣ်အုဒီး ယွၤဟ့ၣ်အီၤဖိခွါခံဂၤလၢအမ့ၢ် ဝဲစီၤကၤယံၤဒီးစီၤယံၤဘ့လးန့ၣ်လီၤ. တဘျီဖဲတၢ်မၤဘူၣ်မၤတီၢ်အကတီၢ်န့ၣ် ဒီပုၢ်ဝဲၢ်ခံဂၤလဲၤမၤဘူၣ်ဒီးလုၢ်တၢ်ပာ်တၢ်လၢယွၤလီၤ. ယွၤဘၣ်အသးလၢစီၤဟ့ဘ့လးအတၢ်လုၢ်လီၤ. မ့မ့ၢ်စီၤကၤယံၤအတၢ်မၤဘူၣ်န့ၣ် တဘၣ်ယွၤအသးဘၣ်. လၢတၢ်လုၢ်တၢ်ပာ်ဒီးတၢ်မၤဘူၣ်မၤတီၢ်တမံၤအံၤအဃိန့ၣ် စီၤကၤယံၤမၤသံကွံာ်အပုၢ်စီၤယံၤဘ့လးန့ၣ်လီၤ. နီၣ်ဂံၢ်အါထီၣ်ဒီးတၢ်သဘံၣ်ဘုၣ်အိၣ်ထီၣ်ဝဲလၢဟံၣ်ဒူၣ်ဃီထၢအပူၤန့ၣ်လီၤ. ဒီပုၢ်ဝဲၢ်တံၢ်နီၢ်ခံဂၤအံၤ လၢတၢ်သးထီၣ်အဃိန့ၣ် တၢ်ကမၣ်အိၣ်ထီၣ်တုၤတၢ်မၤသံမၤဝီန့ၣ်လီၤ. အလီၢ်အိၣ်လၢပကြၢးပလီၢ်ပသးလၢပသးဒိၣ်သးဖျိးတၢ်အကတီၢ် ပသုတမၤကမၣ်တၢ်တဂ့ၤန့ၣ်လီၤ. တၢ်ကိၢ်ခါကတီၢ် ယလံၤဖိလၢ အိၣ်လၢဝ့ၢ် ယကွဲအီၤလၢကဟဲအိၣ်လၢခိလီၤ. ဝ့ၢ်ပူၤခီန့ၣ် တၢ်ကတံၤကတူာ်ဖိသၣ်တဖၣ်လိာ်ကွဲတၢ်လီၢ်တအိၣ်ဘၣ်. တနံၣ်အံၤခီန့ၣ် ခိဝံ တၢ်ဆါပဘၣ်အိၣ်လၢဟံၣ်အဃိ အဝဲသ့ၣ်တဖၣ်သးခုဒီးဟဲအိၣ်လၢခိ လိာ်ကွဲဘၣ်တၢ်လီၢ်လဲၢ်တံၤသကိး ထဲဒၣ်ကညီဖိတဖၣ်အိၣ်ဝဲမုာ်ဘၣ်အီၤစ့ၢ်ကီးလီၤ. တနံၤတခီ ဒ်ဖိသၣ်အသိးန့ၣ် မၤကမၣ်တၢ်တမံၤသတးဒီး အမုၢ်ဂၤန့ၣ် လၢတၢ်သးဒိၣ်အပူၤဆှၢက့ၤအီၤန့ၣ်လီၤ. ဖိသၣ်ပှၤဆှၢက့ၤအီၤဒီး လၢမဲာ်ထံမဲာ်နိအပူၤန့ၣ် ဘၣ်က့ၤဝဲသၢ တံၤသကိးလၢလိာ်ကွဲသကိးဒီးအီၤတဖၣ်စံးဝဲ, ယသးကညီၤဘၣ်ယတံၤသကိး ဘၣ်က့ၤဝဲလၢတၢ်မဲာ်ထံမဲာ်နိအပူၤလီၤ. တံၤသကိးသးကညီၤဘၣ်အီၤထဲအံၤညါ မ့မ့ၢ်ယၤလၢ ဖံဖုတဂၤအဂီၢ် နဆိကမိၣ်ဒ်လဲၣ်. တၢ်သးဒိၣ်ဒိၣ်ဒိၣ်ကလဲာ်အပူၤ ပသုတမၤကမၣ်ဘၣ်တၢ်တဂ့ၤ. ပကပာ်သးတက့ၢ်. ပအိၣ်ဘၣ်လၢကီၢ်လၢတၢ်သိၣ်တၢ်သီဒီးတၢ်ခွဲးတၢ်ယာ်တလီၤတံၢ်လီၤဆဲးဘၣ်တဘ့ၣ်အပူၤလီၤ. လၢပတၢ်သးဒိၣ်ဒီး ပမ့ၢ်မၤတပျုၢ်တပျီၤတၢ်န့ၣ်ဒီး ပှၤလၢတူၢ်ဘၣ်တၢ်တဂၤ တၢ်အုၣ်က့ၤခီၣ်က့ၤလၢအဂီၢ် တမ့ၢ်တၢ်လၢတၢ်ပှဲၤသတးဒီး လၢပဟံၣ်ဒူၣ်ဃီထၢအပူၤ ပကကျဲးစၢးဒ်သိးဒီး တၢ်သဘံၣ်ဘုၣ်သုတအိၣ်တဂ့ၤအဂီၢ် ပကပာ်သူၣ်ပာ်သးတက့ၢ်မး. အဃိဃိန့ၣ် တံၤသကိးဒီပုၢ်ဝဲၢ်သ့ၣ် အဝဲအံၤ ဖဲဟံၣ်ဒူၣ်ဃီထၢအဆိကတၢၢ်လၢကစၢ်ယွၤပာ်လီၤဝဲနီၣ်အံၣ်အုၣ်ဒီးစီၤအၤဒၣ်ခံဂၤအံၤန့ၣ် လၢလီၢ်ခံဒီးအါထီၣ်က့ၤဝဲဒီးစီၤကၤယံၤစီၤယံၤဘ့လးနီၤ. ဖဲန့ၣ်တၢ်သဘံၣ်သဘုၣ်န့ၣ်အိၣ်ထီၣ်ဝဲတတီၤတီၤလံ. ဖဲလၢ ယွၤဟဲသံကွၢ်ဝဲဒၣ် မတၤတဂၤဟ့ၣ်အီၣ်နၤသ့ၣ်သၣ်အံၤလဲၣ်န့ၣ် နီၣ်အံၣ်အုၣ်န့ၣ် ပာ်ဝဲတၢ်ကမၣ်လၢ ဂုၢ်အလိၤ ဒီးစီၤအၤဒၣ်န့ၣ် ပာ်တၢ်ကမၣ်လၢအမါအလိၤ ဖဲန့ၣ် တၢ်ပာ်ဒ့ၣ်ပာ်ကမၣ်လိာ်သးန့ၣ် စးထီၣ်လံ. ဒီးတကးဒံးဘၣ် လီၤဂ့ၤလၢအဖိစ့ၢ်ကီး တၢ်မၤဘူၣ်မၤတီၢ် ဒီးတၢ်လုၢ်တၢ်ပာ်အဆၢကတီၢ်ဒီး အဝဲလဲၤလုၢ်ထီၣ်ဝဲပာ်ထီၣ်ဝဲဒၣ်န့ၣ် တဘၣ်ဝဲဒၣ် စီၤကၤယံၤတၢ်လုၢ်တဘၣ်ဝဲဒၣ်ယွၤအသးဘၣ်, မ့မ့ၢ်စီၤယံၤဘ့လးတဘၣ်ဝဲဒၣ်ယွၤအသးလီၤ. ဖဲန့ၣ် ခီဖျိလၢ စီၤယံၤဘ့လးအတၢ်လုၢ်ဘၣ်ယွၤအသးဒီး စီၤကၤယံၤန့ၣ် သးထီၣ်ဒီးပၢအသးတန့ၢ်လၢၤဘၣ်ဘျီန့ၣ် တုၤဒၣ်လဲာ်တၢ်မၤသံမၤဝီန့ၣ်အိၣ်ထီၣ်ဝဲလီၤ. အဃိဃိန့ၣ် ဒ်ပပူဖိ ဒီးပတၢ်ဂ့ၢ်တဲဘၣ်ပှၤ ဒ်ဖံသးပှၢ်တဂၤကွဲအိၣ်ဝဲအလံၤ လၢဟဲအိၣ်ဝဲလၢ ပမ့ၢ်တဲလၢသဝီဒူသဝီလၢခိၣ်ခိၣ်ကစၢၢ်ကျါန့ၣ်လီၤ. အဃိဃိန့ၣ်ဒီး အဝဲမၤကမၣ်ဝဲအသကိး ဒီးပှၤဖိသၣ်ဒုးန့ၣ် သ့ၣ်ညါလီၤတဘျီတခီၣ်ဒုး ပဂဲၤလိာ်ကွဲဒုး ပတၢ်ဖိအါတဲအါအိၣ်ဒၣ်ဃီ ဒီးပကဲပှၤသူၣ်က့သးပှၢ် ဒီးဒ်ပှၤမုၢ်ပှၤပှၢ်အတၢ်ကတိၤဒိအိၣ်ဝဲ ဖိသၣ်သွဲၣ်စူၤသးပှၢ်ဘၣ်သွဲၣ်ပၢၤနီၤ ဒီးအမုၢ်ဂၤဟီဒုးတပၢၤသူၣ်ပၢၤသးဘၣ်နီၤ, ဒီးတတူၢ်ကလာ်လၢတၢ်သးဒိၣ်အပူၤန့ၣ် ဆှၢက့ၤဝဲအဖိဒိၣ်ခွါန့ၣ်လီၤ. အဖိဒိၣ်ခွါဟီဒုးနီၤ လၢတၢ်တသ့ၣ်ညါသ့ၣ်ခီနီတမံၤဘၣ်အပူၤ ဘၣ်က့ၤဝဲဒီးမဲာ်ထံမဲာ်နိဒီး တမူသကိးလိၣ်လိၣ်ကွဲဃုာ်ဘၣ်ဝဲသ့ၣ်တဖၣ်ဒီး သးသယုၢ်ဘၣ်ဝဲက့ၤနီၤ, သးအိၣ်ဘၣ်ဝဲက့ၤ ဒီးအသကိးသ့ၣ်တဖၣ်သးအိၣ်ဘၣ်အီၤလီၤနီၤ. ဖဲန့ၣ် သမူသကိးဒီးအီၤသ့ၣ်တဖၣ်ဘၣ်လီၤမုၢ်လီၤဖးလိာ်အသးလီၤ. ဒ်န့ၣ်အသိးလီၤ. ဖဲဒူၣ်ဖၢထၢဖိအါထီၣ်ဂီၢ်ထီၣ်အဆၢကတီၢ်န့ၣ်နီၤ တၢ်ကမၣ်အိၣ်ထီၣ်ဒီးတၢ်ဘၣ်ဂ့ၤအိၣ်ထီၣ်န့ၣ်နီၤ နီၣ်အုၣ်ဒီးစီၤအၤဒၣ်ဘၣ်လီၤဖးကွံာ်လၢသဝီဟံးဒံၣ်တၢ်သၣ်အလီၢ် ဒီးမ့ၢ်ဝဲကရၢၢ်လၢအပှဲၤဒီး တၢ်အီၣ်ကုးအီပှဲၤကရၢၢ်လၢအဃံလၤတဖျၢၣ်န့ၣ်လီၤ. အဃိဃိန့ၣ် ပှၤသးပှၢ်တၢ်ကတိၤဒိန့ၣ်ဘၣ်ဝဲလီၤနီၤ, ပအိၣ်တဂၤအိၣ်တမုာ် ပအိၣ်အါဂၤတၢ်နၢအုၣ်န့ၣ်ဘၣ်လီၤ. အဃိဃိန့ၣ် လံာ်စီဆှံအသီတဒ့ကဒီးန့ၣ် ပကလဲၤထံၣ်န့ၢ်အီၤဖဲလဲၣ်နီၤ ပကဖးဖဲတၢမိၤၡ့အဆၢဒိၣ်27 အဆၢဖိ30အပူၤန့ၣ် ပာ်ဖျါတၢ်ဂ့ၢ်ဘၣ်ဃးဒီးစီၤအံၤစဲဒီး နီၣ်ရံၣ်ဘၤကးအဟံၣ်ဒူၣ်ဃီထၢ ဒီးတၢ်သဘံၣ်ဘုၣ်တဖၣ်အဂ့ၢ်န့ၣ်လီၤ. စီၤအံၤစဲတုၤအသးပှၢ် မဲာ်ခံးတုၤမဲာ်တထံၣ်လၢၤတၢ်ဘၣ်န့ၣ် အဖိခွါစီၤဟ့စီၤကလဲၤဆူပှၢ်ဒီးခးန့ၢ်အီၤ ဆၣ်ဖိကီၢ်ဖိအမံၤ မၤန့ၢ်ကသူဒီးဟဲဒုးအီၣ်အပၢ်ဒီး ပၢ်ကဆိၣ်ဂ့ၤအီၤန့ၣ်လီၤ. ဖဲန့ၣ် နီၣ်ရံၣ်ဘၣ်ကသ့ၣ်ညါထွဲတၢ်ဂ့ၢ်အံၤ ဒီးမၢအဖိခွါစီၤယၤကိာ်လဲၤမၤန့ၢ်အီၤမဲာ်တဲးလဲးဖိအဂ့ၤခံဒု ဒီးကမၤန့ၢ်ဝဲတၢ်အီၣ်အဝံၣ်လၢအပၢ်အဂီၢ်ဒီး လဲၤဆှၢဒုးအီၣ်အပၢ်ဒ်သိးအပၢ်ကဆိၣ်ဂ့ၤအီၤအဂီၢ်န့ၣ်လီၤ. အဂ့ၢ်ဒ်အံၤ, နီၣ်ရံၣ်ဘၣ်ကးအဲၣ်အဖိခွါဆံးစီၤယၤကိာ် မ့မ့ၢ်ပၢ်စီၤအံၤစဲးအဲၣ်ဖိခွါဒိၣ်စီၤဟ့စီၤန့ၣ်လီၤ. တၢ်ဂ့ၢ်အံၤ ကဒုးအိၣ်ထီၣ်တၢ်သဘံၣ်ဘုၣ်လၢဒူၣ်ထၢအဂီၢ်သတးဒီး စီၤယၤကိာ်စံးဘၣ်အမိၢ်ဒီးစံးဝဲဒၣ်, မိၢ်ဧၢ, တၢ်တမံၤအံၤလၢယဘၣ်မၤအီၤန့ၣ် တကဲထီၣ်တၢ်ဆိၣ်ဂ့ၤအမဲာ်ညါ ကကဲထီၣ်တၢ်ဆိၣ်အၢဧါ. မိၢ်စံးအီၤ, ဖိခွါဧၢ, တၢ်ဆိၣ်အၢန့ၣ် မ့ၢ်ဘၣ်ဒီးဘၣ်ဒၣ်ဝဲယၤတက့ၢ်. မ်အကဘၣ်လၢယၤတက့ၢ်. ထဲဒၣ်နကမၤဒ်မိၢ်စံးနၤအသိးန့ၣ်လီၤ. မိၢ်အတၢ်အဲၣ်, မိၢ်အတၢ်သူၣ်အိၣ်သးအိၣ်, မိၢ်အတၢ်မုၢ်လၢ်တမံၤအံၤ လီၤပျံၤထဲလဲၣ်. ဘၣ်ဆၣ်မိၢ်တပျံၤဘၣ်. ကတူၢ်တၢ်လၢအကဘၣ်အီၤခဲလၢာ်လၢဖိခွါအတၢ်ဘၣ်ဘျုးဘၣ်ဆိၣ်ဂ့ၤအဂီၢ်န့ၣ်လီၤ. စီၤယၤကိာ်အသးဘၣ်တံာ်တာ်လၢ ကမၤထွဲတၢ်ဒ်မိၢ်ကျဲၤန့ၢ်တၢ်တမံၤအံၤန့ၣ်လီၤ. အဂ့ၢ်ဒ်လဲၣ်န့ၣ် စီၤယၤကိာ်မ့ၢ်ပှၤအဘျ့ၣ်အဆူၣ်တအိၣ်ဘၣ်. အဝဲန့ၣ်အဆူၣ်အိၣ်အဂၤတမံၤ ဒီပုၢ်ဝဲၢ်ဘၣ်ဆၣ် ကလုၢ်ကတိၤအသီၣ်တဒ်သိးစ့ၢ်ကီးဘၣ်. အဂၤတမံၤန့ၣ် ပှၤမဲာ်တထံၣ်တၢ်တဖၣ် သူ စ့ၣ်အကျါတမံၤလၢအမ့ၢ်နၢတၢ်ပလၢၢ်တၢ်သတးဒီး စီၤယၤကိာ်ဘၣ်ယိၣ်ဆိတၢ် ဘၣ်ဆၣ်လၢတၢ်မၤဘၣ်မိၢ်အသးအဂီၢ်န့ၣ် အဝဲမၤဝဲခဲလၢာ်ဒ်မိၢ်စံးအီၤ ဒီးကတဲာ်ကတီၤဝဲအသိးန့ၣ်လီၤ. တုၤမ့ၢ်စီၤအံၤစဲး ဆိၣ်ဂ့ၤဖိခွါစီၤယၤကိာ်ဝံၤအလီၢ်ခံ, ဖဲစီၤယၤကိာ်ဟးထီၣ်လၢအပၢ်စီၤအံၤစဲးအအိၣ်အဖၢမုၢ်, စီၤဟ့စီၤဟဲက့ၤလၢအလဲၤခးတၢ်ဒီး မၤန့ၢ်တၢ်အီၣ်လၢအဝံၣ်ဒီးဟဲစိာ်ဆူအပၢ်အအိၣ်ဒီး မၢအပၢ်အီၣ်ဒီးဆိၣ်ဂ့ၤအီၤန့ၣ်လီၤ. အကတီၢ်ဖဲန့ၣ် ပၢ်စီၤအံၤစဲးသံကွၢ်, နမ့ၢ်မတၤလဲၣ်. ဖိခွါစံးဆၢဝဲလၢ ယမ့ၢ်ဖိခွါဝဲၢ်ကိစီၤဟ့စီၤန့ၣ်လီၤ. အကတီၢ်ဖဲန့ၣ် စီၤအံၤစဲးကနိးကစုာ်နးနးကလဲာ်ဒီးစံးဝဲဒၣ်, နတချုးဟဲဒံးဘၣ်န့ၣ် ပှၤဟဲစိာ်တ့ၢ်ဆၣ်ဖိကီၢ်ဖိအမံၤအတၢ်အီၣ်ဒီးဒုးအီၣ်ယၤဒီး ယအီၣ်ဘၣ်ဒီးဆိၣ်ဂ့ၤတ့ၢ်လံအီၤလံန့ၣ်လီၤ. ပၢ်ဒီးဖိခွါ ဒိစီၤဟ့စီၤခံဂၤလိာ် ကမၤအသးဒ်လီဖျးဘၣ်အခိၣ်ထံး မူခိၣ်ဟီၣ်ခိၣ်လီၤပှီၢ်ကွံာ်လၢအဂီၢ်န့ၣ်လီၤ. ကျဲတဘိန့ၣ် တၢ်န့ၢ်သါအတၢ်ဆိၣ်ဂ့ၤန့ၣ် ပမ့ၢ်တပာ်ကဲဘၣ်အီၤန့ၣ် ကလီၤမၢ်သဒၣ်ပှၤသပှၢ်တၢၢ်န့ၣ်လီၤ. စီၤဟ့စီၤနၢ်ဟူအပၢ်အတၢ်ကတိၤလၢတၢ်မုၢ်လၢ်တအိၣ်ဘၣ်အဃိန့ၣ် ဒီးကိးပသူထီၣ်ဖးဒိၣ်နးနးကလဲာ်ဒီး မၢအပၢ်ဆိၣ်ဂ့ၤအီၤ ဘၣ်ဆၣ်ဒီးအပၢ်စံးအီၤ, လၢနပုၢ်ဟဲလီတၢ်ဒီး ဟံးန့ၢ်ကွံာ်လံနတၢ်ဆိၣ်ဂ့ၤလံ. တၢ်သဘံၣ်ဘုၣ်လၢဟံၣ်ပူၤဃီပူၤလၢတၢ်ချၢတဖၣ်အိၣ်အါမးသတးဒီး အဲၣ်ဒိးပာ်ဖျါဟံၣ်ဒူၣ်ဃီထၢတဒူၣ်ဒီးအတၢ်သဘံၣ်ဘုၣ်တဖၣ်ဒ်လာ်အံၤအသိးန့ၣ်လီၤ. သးပှၢ်တၤသူလၢသဝီဖးဒိၣ်တဖျၢၣ်အပူၤ မ့ၢ်ပှၤအလၢအပှဲၤလၢနီၢ်ခိနီၢ်သးအတၢ်ဖံးတၢ်မၤတဂၤန့ၣ်လီၤ. အိၣ်ဒီးသိလ့ၣ်တဖၣ် စဲးကွၢ်တၢ် စဲးဝူၤဘု ဒီးတၢ်ဘုၣ်လၢအမ့ၢ်တၢ်ဘုၣ်ထိး တၢ်ဘုၣ်ဆီဒီးကျီၢ်လၢအဟ့ၣ်နုၢ်ထံအဂီၢ်အါမးန့ၣ်လီၤ. လၢအတၢ်ဖံးတၢ်မၤအဂီၢ် အိၣ်ဒီးပှၤမၤတၢ်ဖိတဖၣ်အလၢအပှဲၤန့ၣ်လီၤ. သနာ်က့ဒီး အဝဲလိၣ်ဘၣ်ပှၤမၤတၢ်ဖိတဂၤလၢ အစှၤကတၢၢ်ကဖျိထီၣ်အတီၤတဆံ လၢအတၢ်မၤအဂီၢ် ကဖီၣ်စရီပတီၢ်ဒီးကျိၣ်စ့တဖၣ်န့ၣ်လီၤ. ဒီးပှၤလၢဘၣ်တၢ်နာ်န့ၢ်အီၤသ့တဂၤန့ၣ်လီၤ. လၢသးပှၢ်တၤသူအတၢ်လိၣ်ဘၣ်တမံၤအံၤန့ၣ် သးစၢ်လါပှဲၤတဂၤအံၤ သ့ၣ်ညါသတးဒီး အဝဲဟဲသုးဘူးအသး မၤဘၣ်ထွဲအသးဒီး သးပှၢ်တၤသူဒီး ဃ့ဝဲတၢ်မၤစၢၤ လၢတၢ်မၤမ့ၢ်အိၣ်န့ၣ် အဲၣ်ဒိးမၤဝဲအဂီၢ်န့ၣ်လီၤ. သးပှၢ်တၤသူထံၣ်လၢသးစၢ်အံၤ ဖျိအတီၤတဆံထဲတမံၤဧိၤန့ၣ် မ့ၢ်ကလုာ်ဂၤသတးဒီး မါဒီးဖိတဖၣ်တဘၣ်အသးဘၣ်. အဂ့ၢ်ဒ်အံၤ, မ့ၢ်ကလုာ်ဂၤဒီး မ့ၢ်ဘၣ်ထွဲလိာ်သးယံာ်ထၢသၢပျၢၤတၢ်ဘၣ်ယိၣ်လၢဖိမုၣ်ဖိမၢၤတဖၣ်အဂီၢ်န့ၣ်လီၤ. လၢတၢ်လိၣ်အဃိန့ၣ် သးပှၢ်တၤသူတူၢ်လိာ်ဝဲသးစၢ်အံၤဒီး မၤကွၢ်ဝဲအနံၣ်လၢတၢ်ဖးဖီတၢ်မၤအဂီၢ်လီၤ. တၢ်ဘၣ်ဘျးဘၣ်ဒါမ့ၢ်တအိၣ်ကထုးထီၣ်ကွံာ်ဝဲန့ၣ်လီၤ. သးစၢ်လါပှဲၤ မၤတၢ်ဂ့ၤကတၢၢ်လီၤ. မၤလီၤနၤအသး မၤလီၤအဲၣ်အသးဒီး ကျဲးစၢးမၤတၢ်ဂ့ၤဂ့ၤအဃိ သးပှၢ်တၢ်သူအတၢ်ဖံးတၢ်မၤတဖၣ် ဘၣ်လိာ်ဘၣ်စး လဲၤထီၣ်လဲၤထီဒ်အကြၢးဝဲဘၣ်ဝဲကစီဒီလီၤ. ဒ်န့ၣ်အသိး စရီပတီၢ်တဖၣ် တၢ်တဘၣ်ဘျိးဘၣ်ဒါတဖၣ် တအိၣ်နီတမံၤဘၣ်. ဒ်တၢ်ကတိၤအိၣ်ဝဲအသိး သပၢၤန့ၣ် ပပာ်ဃုာ်ဘၣ်ဒိလိာ်အသး ပျံၤပပာ်ဃုာ်ဘံဘူလိာ်အသးအသိး သးပှၢ်တၢ်သူဖိမုၣ်သးစၢ်တဂၤ မဲာ်ဘၣ်သးကၠီၣ်လိာ်သးဒီး သးစၢ်လါပှဲၤသတးဒီး လၢသးစၢ်တဖၣ်အတၢ်ဂ့ၢ်တၢ်ကျိၤအဃိ မိၢ်ပၢ်ခံဂၤ တၢ်ကတိၤအါလိာ်သးဒီး ကဲထီၣ်တၢ်သဘံၣ်ဘုၣ်လီၤ. ဘၣ်ဆၣ်ဒီး ပၢ်လၢအမ့ၢ်သးပှၢ်တၢ်သူအံၤ တဲနၢ်ပၢၢ်ဖိမါတဖၣ်ဒီးစံးဝဲလၢ စီၤလါပှဲၤမ့မ့ၢ်ကလုာ်ဂၤဘၣ်ဆၣ် သူၣ်ဂ့ၤသးဝါ ပူၤဖျဲးဒီးတၢ်အီၣ်တၢ်အီ တၢ်လိာ်ခိၣ်လိာ်ကွဲ မၤတၢ်ဆူၣ်မၤတၢ်ဂ့ၤတဂၤလီၤ. သတးဒီးသုကျဲၤဖျီဝဲဒီးအဖိမုၣ်န့ၣ်လီၤ. စီၤလါပှဲၤမၤတၢ်ဂ့ၤမး မၤလီၤအဲၣ်လီၤကွံအသးဒီး ထီၣ်ဖိတဂၤဝံၤအလီၢ်ခံ မၢအမါဃ့တၢ်န့ၢ်သါလၢအပၢ်အအိၣ် လၢကြၢးန့ၢ်ဘၣ်ဝဲတဖၣ် လၢကဘှီထီၣ်အဟံၣ်ဒီးအိၣ်လီၤဖးအဂီၢ်န့ၣ်လီၤ. ဒ်တၢ်န့ၢ်သါကြၢးဝဲအသိး ပၢ်နီၤဟ့ၣ်ဆူဖိမုၣ်အအိၣ်ဝံၤ နီၢ်ဒီမါဝၤ သူၣ်ထီၣ်ဘှီထီၣ်ဟံၣ်သီဖိတဖျၢၣ်ဒီး မၤကစၢ်ဒၣ်ဝဲအတၢ်မၤန့ၣ်လီၤ. စီၤလါပှဲၤဖဲအိၣ်ဒီးမံၤပှၢ်ကတီၢ် တၢ်မၤဒိၣ်တံၤသကိးအါခဲအံၤတံၤသကိးတဖၣ် အိၣ်ဒံးဒၣ်တၢ်ဘၣ်ဆၣ် အတၢ်မၤတခီတလဲၤသးဘၣ်ဘျိးဘၣ်ဒါဘၣ်. ခံနံၣ်သၢနံၣ်ပူၤ ဒ်ကမၣ်ထီၣ်နီၢ်ဒီမါဝၤခံဂၤကူၣ်တဘၣ်လၢခံက့ၤ သုးဘူးအသးဆူတၢ်ခံဖျၢၣ်သၢဖျၢၣ်ဘၣ်ဆၣ် တၢ်ကမၣ် တတုၤဘၣ်အမဲာ်ညါ အါထီၣ်မၤမံမၤမုာ်အသးလၢသံး ဒီးလၢခံကတၢၢ်မိၢ်ပၢ်တဖၣ် တၢ်သဘံၣ်ဘုၣ်အိၣ်ထီၣ်ဒီး ပာ်ကမၣ်လိာ်သး နအဲၣ်န့ၢ်နဖိမုၣ်လၢကလုာ်ဂၤ ခဲအံၤနသ့ၣ်ညါလံဘၣ်. တၢ်သဘံၣ်ဘုၣ်တဖၣ်အိၣ်ထီၣ်အမဲာ်ညါ စီၤလါပှဲၤဒီးမါဝၤခံဂၤစ့ၢ်ကီး အိၣ်တၢ်အီတၢ်လိာ်ခိၣ်လိာ်ကွဲဃိ ဒ့ကမၣ်တဖၣ်ဒ်ယံာ်ဒ်ဃၢ တုၤဝံထီၣ်ခိၣ်တန့ၢ်လၢၤဘၣ်. အဒိၣ်အအါ တၢ်လၢအမၤဘၣ်ဒိသးပှၢ်သးသူအသးမ့ၢ်ဝဲဒၣ် မူၤဘှီးဒီးဟဲက့ၤကိးဘျီဒဲး မၤတပျုၢ်တပျီၤ တီၢ်ဖိတီၢ်မါသတးဒီး သးပှၢ်သးသူစံးဘၣ်ဖိမုၣ်လၢ ယကလိးတူာ်န့ၢ်နကမၣ် ဘၣ်ဆၣ်န့ၣ် နကဘၣ်ထုးဖးကွံာ်နသးဒီးနဝၤ ဖိမုၣ်အၢၣ်လီၤအပၢ်ဒီးထုးဖးကွံာ်အသးဒီးအဝၤ, ဒီးဝၤစ့ၢ်ကီးလၢတၢ်နၢ်ပၢၢ်အပူၤ စံၣ်လီၤကွံာ်လၢဟံၣ်ပူၤန့ၣ်လီၤ. မ့ၢ်တၢ်မၤအသးအမ့ၢ်အတီလၢပခ့ခါကတီၢ်အံၤန့ၣ်လီၤ. ပဝဲဟံၣ်ဒူၣ်ဃီထၢခိၣ်ဒူၣ်ဒဲး ပကကျဲးစၢးလၢတၢ်သဘံၣ်ဘုၣ်ကစၢ်ဝဲ, ဟံၣ်ဒူၣ်တၢ်သဘံၣ်ဘုၣ်မ့ၢ်စးမးဒီး ဒူသဝီ ကီၢ်ဆၣ်ကီၢ်ရ့ၣ်ဒီး ကီၢ်ဒီတဘ့ၣ် တၢ်သဘံၣ်ဘုၣ်ကစၢ်ဝဲန့ၣ်လီၤ. အဃိဃိန့ၣ် ပှၤသးပှၢ်တၢ်ကတိၤဒိအိၣ်ဝဲဒ်ပဖးတ့ၢ်အခိၣ်သီအသိးန့ၣ်မ့ၢ်လီၤ. ပအိၣ်တဂၤအိၣ်တမုာ် ပအိၣ်အါဂၤတၢ်နၢအုၣ်နီၤ, ဒ်ပထံၣ်ဘၣ်ဝဲဒၣ် ခဲအံၤန့ၣ် ဒ်ပတၢ်တဲပာ်ဖျါထီၣ်န့ၢ်ပှၤအသိး သးပှၢ် တၢ်သူ မ့ၢ်ပှၤလၢ အလၢအပှဲၤလီၤ. ဘၣ်ဆၣ်ဒီးခီဖျိလၢ အတၢ်တဒိကနၣ် အဝဲအမါအဖိမုၣ်အတၢ်ဃ့ထီၣ်ဘၣ် ဒီးအိၣ်မူမၤဖဲအကစၢ်အတၢ်လိၣ်ဘၣ်အသိးဒီးလၢခံန့ၣ် တၢ်မၤအသးလီၤ. အခိၣ်ဃိန့ၣ် ပဝဲပဟံၣ်ပူၤဃီပူၤန့ၣ် ဒီးပဒူၣ်ဖိထၢဖိအကျါမ့ၢ်ဂ့ၤ လၢပတၢ်မၤသကိးအပူၤမ့ၢ်ဂ့ၤနီၤ မ်ပကပာ်သူၣ်ပာ်သး တၢ်လၢပှၤပာ်ဖျါထီၣ်မ့ၢ်ဂ့ၤ တၢ်လၢပှၤတီၣ်ဖျါထီၣ်မ့ၢ်ဂ့ၤ ဒီးတၢ်တမၤတခါခါလၢပပာ်ဖျါထီၣ်အီၤ ဒီးပှၤမ့ၢ်တဘၣ်အသးဃီဒီး မ်ပကပာ်သူၣ်ပာ်သးနီၤ အဝဲအံၤနီၤ ပမ့ၢ်အိၣ်မူ မၤဒ်သးပှၢ်တၢ်သူအတၢ်ဘၣ်သးအသိး ဒီးအဝဲပတၢ်လိၣ်ဘၣ်လီၤ. ဒီးဒ်ယတၢ်လိၣ်ဘၣ်အသိးဒီးယကမၤလီၤ. အဝဲတဘၣ်ဃးဒီးယဖိယမါဘၣ်, ယစံးဘီယံၤဒၣ်ယကစၢ်ဝဲလီၤ. ပမ့ၢ်ဆိကမိၣ်ဒ်န့ၣ်ဒုး လီၢ်ခံလၢတၢ်ကီတၢ်ခဲမ့ၢ်ကဲထီၣ်ဒုးကဘၣ်ဘျးဝဲကိးဂၤဒဲးလီၤ. အခိၣ်ဃိန့ၣ် ဒ်န့ၣ်အသိးစ့ၢ်ကီး လၢပတၢ်ဖံးသကိးမၤသကိးအပူၤမ့ၢ်ဂ့ၤ, လၢပဒူၣ်ဖိထၢဖိအကျါမ့ၢ်ဂ့ၤ, ဒ်သိးတၢ်သဘံၣ်ဘုၣ်တဖၣ်သ့ၣ်တဖၣ်အံၤကစးအဂီၢ်န့ၣ် မ်ပကပာ်သူၣ်ပာ်သး, ယနာ်လၢပူဖိအံၤ ကကဲထီၣ်တၢ်အဒိအတဲာ်, ယနာ်လၢ ယတၢ်စံးတၢ်ကတိၤအံၤ သုမ့ၢ်ကနၣ်အီၤလီၤတံၢ်လီၤဆဲးဒီး သုအိၣ်မူစိာ်ခီအီၤလၢ သုတၢ်လိၣ်ဘၣ်အဖီခိၣ်တဘျီလၢ်လၢ်လၢသရိာ်ပူၤမ့ၢ်ဂ့ၤ, ဒီးလၢ တၢ်လီၢ်တတီၤဂ့ၤတတီၤဂ့ၤ တဲကၠိဒိတဲကၠိဖိလံ သ့သ့လီၤ. အခိၣ်ဃိန့ၣ် ပကဲဖိမ့ၢ်ဂ့ၤ, ပကဲပၢ်မ့ၢ်ဂ့ၤ, ပကဲမိၢ်မ့ၢ်ဂ့ၤ, ပကဲမါမ့ၢ်ဂ့ၤ, ပကဲဝၤမ့ၢ်ဂ့ၤန့ၣ် ပကြၢးဒိကနၣ် အဝဲတဂၤဒီးတဂၤ အတၢ်စံးတၢ်ကတိၤ တဂၤဒီးတဂၤအတၢ် ရံခွဲးထီၣ်က့ၤနီၤ, အတၢ်ဃ့ထီၣ်က့ၤနီၤ, အကိၣ်ဃိန့ၣ်နီၤ, မ်ပကပာ်သူၣ်ပာ်သးတက့ၢ်နီၤ, မ်ကစၢ်ကဆိၣ်ဂ့ၤက့ၤကလုၢ်ကထါ, ဒီးသးမုၢ်စီဆှံကပၢဆှၢက့ၤယၤက့ၤ ပပှၤဒိကနၣ်တၢ်ဖိကိးဂၤဒဲးလီၤနီၤ. ဘၣ်မနုၤလဲၣ် ဖဲယပာ်လီၤတၢ်တဘျီလၢ်လၢ်လၢ်န့ၣ်, အဝဲဒ်ယတၢ်ဂ့ၢ်ခိၣ်တီလီၤ, ယန့ၢ်ကလီလီၤ, ယဟ့ၣ်ကလီလီၤ, ယကွၢ်ဒီးပှၤကနၣ်ယတၢ်အိၣ်က့ၤ, အခိၣ်ဃိန့ၣ် ပှၤလၢကနၣ်ယတၢ်သ့ၣ်တဖၣ်ဒီး ယနာ်လၢကဲထီၣ်သုသးအဂံၢ်အဘါ, ဒီးဖဲသုကနၣ်တၢ်အဆၢကတီၢ်န့ၣ် တၢ်ဆိၣ်ဂ့ၤဆိၣ်ဝါကနုာ်လီၤ, ဒီးလၢသုဟံၣ်ပူၤဃီပူၤ, ဒီးတၢ်ယွၤတၢ်ဆိၣ်ဂ့ၤဆိၣ်ဝါ, ဒီးယွၤအမူခိၣ်ကလူးကသူၣ်ဟံၣ်ဝးတရံးသု ဖဲသုလဲၤသုက့ၤ, ဒီးသုဖံးသုမၤသုကမၤထီၣ်အီထီၣ် န့ၢ်အီၣ်ကဲပှ့ၤဒုၣ်ပှ့ၤဒါန့ၣ်တက့ၢ်. ဒီးနံၣ်သီလါသီတၢ်ဆိၣ်ဂ့ၤဆိၣ်ဝါကဟဲစိာ်န့ၢ်သု, တၢ်ဆိၣ်ဂ့ၤဆိၣ်ဝါထူးထူးတီၤန့ၣ်တက့ၢ်. တၢ်ဘျုး.